လၢတၢ်ကစီၣ်အဂီၢ်န့ၣ် ကဖးဖျါထီၣ်ယဲ တၢတတီၤဖျါဖဲ 2 ကရံၣ်သူးအဆၢဒိၣ် 5 အဆၢဖိ 18, 2 ကရံၣ်သူးအဆၢဒိၣ် 5 အဆၢဖိ 18. ဒီးတၢ်ခဲလၢာ်ဟဲလၢယွၤလၢအမၤဘၣ်လိာ်က့ၤပှၤဒီးအကစၢ်ဒၣ်ဝဲလၢခရံာ်အဃိ, ဒီးဟ့ၣ်လီၤပှၤလၢတၢ်မၤဘၣ်လိာ်က့ၤန့ၣ်အတၢ်မၤ, ဒီးဒ်ပစံးတၢ်အသိး, ယွၤအိၣ်လၢခရံာ်အပူၤဒီးမၤဘၣ်လိာ်က့ၤဟီၣ်ခိၣ်ဒီးအကစၢ်ဒၣ်ဝဲ, ဒ်တပာ်ဘၣ်တၢ်ကမၣ်လၢအလိၤဘၣ်, ဒီးဟ့ၣ်လီၤတၢ်မၤဘၣ်လိာ်က့ၤအကလုၢ်အကထါလၢပှၤလီၤ. 11 တတီၤဖျါဖဲ 1 ယိၤဟၣ်အဆၢဒိၣ် 4 အဆၢဖိ 18, 1 ယိၤဟၣ်အဆၢဒိၣ် 4 အဆၢဖိ 18. တၢ်ပျံၤတၢ်ဖုးတအိၣ်ဘၣ်လၢတၢ်အဲၣ်တၢ်ကွံအပူၤဘၣ်. မ့မ့ၢ်တၢ်အဲၣ်တၢ်ကွံအလၢအပှဲၤန့ၣ် ဟီထီၣ်ကွံာ်တၢ်ပျံၤတၢ်ဖုးလီၤ. အဂ့ၢ်ဒ်အံၤ, တၢ်ပျံၤတၢ်ဖုးန့ၣ်အိၣ်ဒီးတၢ်ကိၢ်တၢ်ဂီၤ, ဒီးပှၤလၢအပျံၤတၢ်န့ၣ် တလၢထီၣ်ပှဲၤထီၣ်လၢတၢ်အဲၣ်အပူၤဘၣ်. သၢတီၤတတီၤဖျါဖဲ 2 ကရံၣ်သူးအဆၢဒိၣ် 3 အဆၢဖိ 23, အဆၢဖိ 23, 1 ကရံၣ်သူးအဆၢဒိၣ် 3 အဆၢဖိ 23. သုဝဲသ့ၣ် သုမ့ၢ်ပလံာ်ကွဲးအသးလၢပသးအလိၤ, ဒီးပှၤကညီသ့ၣ်ညါဝဲ, ဒီးဖးဝဲခဲလၢာ်လီၤ. သုဝဲသ့ၣ် သုမ့ၢ်ပလံာ်ကွဲးအသးလၢပသးအလိၤ, ဒီးပှၤကညီသ့ၣ်ညါဝဲ, ဒီးဖးဝဲခဲလၢာ်လီၤ. အခဲအံၤ ပကဟ့ၣ်ထီၣ်တၢ်ဆၢကတီၢ်လၢပသရၣ် ရှဲတူၣ်သ့အစုပူၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, မ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ပဒိးန့ၢ်ကဒီးတၢ်ခွဲးတၢ်ယာ်လၢ ပကဟဲဒီးဘူၣ်သကိးမၤသကိးကစၢ်, ဒီးပစံးဘျုးလိာ်သကိးပသးလီၤ. မ့ၢ်ဂ့ၢ်ဒ်လဲၣ်, မ့ၢ်ဒၣ်ပတၢ်ဟဲဒီးဒုးနဲၣ်ဖျါထီၣ် ပတၢ်အဲၣ်ဆၢက့ၤကစၢ်ယွၤ, ခီဖျိပတၢ်ရ့လိာ်သကိးသးဒီးကစၢ်ယွၤလၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်အဃိန့ၣ်လီၤ. ဒီးပစံးဘျုးလိာ်သကိးပသးလီၤ. လၢတၢ်ဂ့ၢ်အါမံၤအါမံၤအဃိဒီး ပှၤတနီၤဟဲတတုၤသနာ်က့, ပဝဲပှၤလၢပာ်သူၣ်ပာ်သး ပာ်ပနီၣ်တၢ်ဆၢကတီၢ်သ့ၣ်တဖၣ်ဒီး ပဟဲဒီးဘူၣ်သကိးဘါသကိးတၢ် ဒီးပစံးဘျုးလိာ်သကိးပသးလီၤ. ဆၢမုၢ်လၢ်လၢကစၢ်ယွၤကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ် ကကဲထီၣ်တၢ်ဂံၢ်တၢ်ဘါလၢပဂီၢ် လၢပကစိာ်ခီကဒီး ပတၢ်အိၣ်မူခါဆူညါအဂီၢ်န့ၣ်လီၤ. ဘၣ်ဃးဒီးတနံၤညါအံၤတၢ်ကစီၣ် အိၣ်ဒီးတၢ်ထုကဖၣ်, ဒီးယဒိးန့ၢ်တၢ်ကစီၣ်, တၢ်ကစီၣ်န့ၣ်မ့ၢ်ဒၣ် တၢ်ဂ့ၢ်သ့ၣ်တဖၣ်လၢပမၤလိတ့ၢ် လၢပတၢ်မၤလိလံာ်စီဆှံမ့ၢ်ဂ့ၤ, လၢပတၢ်သိၣ်လိနဲၣ်မၤယုၤအပူၤသ့ၣ်တဖၣ်, တၢ်ဂ့ၢ်သ့ၣ်တဖၣ်အံၤ ကဲထီၣ်တၢ်ကစီၣ်လၢယဂီၢ်, ဒီးတဂီၤညါအံၤစ့ၢ်ကီး မ့ၢ်တၢ်ဟ့ၣ်ခီဟ့ၣ်နီၤ ဒီးတၢ်မၤလိသကိးတၢ်လီၤ. လၢယဂီၢ်စ့ၢ်ကီးမ့ၢ်ဒၣ်တၢ်မၤလိလီၤ. အဃိသတးဒီး ပကမၤလိသကိးကစၢ်ကလုၢ်ကထါဒီး ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ပကသဆၣ်ထီၣ်လိာ်ပခံ လၢတၢ်အိၣ်မူထီၣ်ဘးက့ၤကစၢ်ယွၤအဂီၢ်န့ၣ်လီၤ. တဂီၤညါအံၤ တၢ်ကစီၣ်အံၤန့ၣ် ယဟ့ၣ်အခိၣ်တီဖိလၢအမ့ၢ်ဝဲ, ဟ့ၣ်ထီၣ်နတၢ်ဂ့ၤကတၢၢ်, ယွၤလၤကပီၤအိၣ်ဖျါအဂီၢ်. ခီပညီပတၢ်အိၣ်မူ ကါဒိၣ်လၢပကဟ့ၣ်ထီၣ်ပတၢ်အဂ့ၤကတၢၢ်လီၤ. ဒီးပတၢ်အဂ့ၤကတၢၢ်သ့ၣ်တဖၣ်အံၤန့ၣ် မ်ကမ့ၢ်ဒၣ်ဝဲလၢ ကစၢ်ယွၤအလၤကပီၤအဂီၢ်န့ၣ် မ့ၢ်တၢ်ကစီၣ်လၢတဂီၤညါအံၤ ပကမၤလိသကိးန့ၣ်လီၤ. ဒီးဖဲပကွၢ် TV သ့ၣ်တဖၣ်မ့ၢ်ဂ့ၤ, ပကနၣ်တၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, အါဒၣ်တၢ်တက့ၢ်န့ၣ် တၢ်တမၤမုာ်ပသး, ပမ့ၢ်ကွၢ်ဒီးကဲထီၣ်တၢ်ကီတၢ်ခဲ, တၢ်တမုာ်တလၤ, ဒီးခဲအံၤ ဒ်ပသ့ၣ်ညါအသိးလီၤ, ပထံကီၢ်တၢ်အိၣ်သးသ့ၣ်တဖၣ်မ့ၢ်ဂ့ၤ, ဒီးခဲအံၤလၢန့ဆၢၣ်အတၢ်မၤကီမၤခဲသ့ၣ်တဖၣ်အံၤအဃိဒီး ပဝဲပထံဖိကီၢ်ဖိသ့ၣ်တဖၣ်အါဒံအါဂၤန့ၣ် ဘၣ်ကီဘၣ်ခဲလီၤ. ခဲအံၤလၢထံဒိၣ်နိယွၤအကျါ ပမ့ၢ်ကွၢ်ဒီးပဒီပုၢ်ဝဲၢ်သ့ၣ်တဖၣ် ဘၣ်ကီဘၣ်ခဲ, လၢပမ့ၢ်ကွၢ်လၢတၢ်ဒုးတၢ်ယၤအဃိမ့ၢ်ဂ့ၤ, ပပှၤကလုာ်သ့ၣ်တဖၣ် ဘၣ်ကီဘၣ်ခဲ, ဒီးပဝဲပှၤလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ, လၢဟီၣ်ခိၣ်ဒီဘ့ၣ်ညါလီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပဘၣ်လဲၤခီဖျိကွၢ်ဆၢၣ်မဲာ် တၢ်လၢအတမုာ်တလၤသ့ၣ်တဖၣ်, ဒီးလၢတၢ်တမုာ်တလၤသ့ၣ်တဖၣ်အံၤအဃိဒီး ပဝဲပှၤလၢပအိၣ်ဒီး တၢ်စူၢ်တၢ်နာ်လၢ ပအိၣ်ဒီးပကစၢ်လၢအအိၣ်လၢပှၤ, ဒီးအကမၤစၢၤပှၤ, အိၣ်ဒီးတၢ်စံးပာ်လၢပှၤသ့ၣ်တဖၣ်အံၤအဂီၢ်န့ၣ် ဒုးပအိၣ်ဒီးတၢ်မုၢ်လၢ်တမံၤ, လၢကစၢ်ယွၤကမၤထူၣ်ဖျဲးထီၣ်က့ၤပှၤ, ကဒုးထူၣ်ဖျဲးထီၣ်က့ၤပှၤလၢပတၢ်ကီတၢ်ခဲ, ပတၢ်တမုာ်တလၤသ့ၣ်တဖၣ်အံၤအပူၤန့ၣ်လီၤ. ဒီးလၢတၢ်သ့ၣ်တဖၣ်အံၤအပူၤဒီး ပမၤမနုၤလဲၣ်န့ၣ်, ပဝဲကိးဂၤဒဲး ပသ့ၣ်ညါလီၤ. နီၢ်တဂၤဘၣ်တဂၤမ့ၢ်ဂ့ၤ, တၢ်အိၣ်ဖှိၣ်တဖုဘၣ်တဖုမ့ၢ်ဂ့ၤ, ပှၤကရူၢ်ကရၢသ့ၣ်တဖၣ်မ့ၢ်ဂ့ၤ, ပဃ့ဘါထုကဖၣ် လၢတၢ်သ့ၣ်တဖၣ်အံၤကဘၣ်လီၢ်ဘၣ်စးက့ၤ တၢ်ကမုာ်က့ၤ, ပထံပကီၢ်ကမုာ်က့ၤ, ပဟီၣ်ခိၣ်တဘ့ၣ်အံၤကမုာ်က့ၤ, ကအိၣ်ဆူၣ်အိၣ်ချ့ထီၣ်က့ၤ ပဃ့လီၤ. သနာ်က့ဒီးတဘျီဘျီန့ၣ် ပဃ့ဒုးပဃ့, လၢပအပိုင်းအီၤန့ၣ် တဘျီဘျီပသးပ့ၤနီၣ်လီၤက့ၤပသး လၢကစၢ်ကကတဲာ်ကတီၤက့ၤပှၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. အဃိသတးဒီး ဖဲပဆိကမိၣ်ထီၣ်က့ၤတၢ်ဂ့ၢ်တမံၤန့ၣ် သ့ၣ်နီၣ်ထီၣ်က့ၤတၢ်ဂ့ၢ်လၢ ပကြၢးမၤလိဒီး ပကြၢးကတဲာ်ကတီၤက့ၤပတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ်, ဖဲလံာ်ကလီးစဲ 2:23 န့ၣ်, ဒီးကယဲၢ်သုမၤတၢ်တမံၤလၢ်လၢ် မၤလၢသူၣ်ကံၢ်သးလဲ ဒ်လၢကစၢ်အသိး, ဒီးတမ့ၢ်ဘၣ်ဒ်လၢပှၤကညီအသိးဘၣ်န့ၣ် ခီပညီန့ၣ် ပအိၣ်ဒီးပမူပဒါလီၤ. ပမူပဒါအံၤန့ၣ် ခီဖျိပဆိကမိၣ်ဒီးပသ့ၣ်ညါလၢပအိၣ်ဒီးပမူပဒါအံၤအဃိဒီး အကါဒိၣ်စ့ၢ်ကီးလၢပကဂုာ်ကျဲးစၢးသပှၢ်ပှၢ် လၢနီၢ်တဂၤအလီၢ်မ့ၢ်ဂ့ၤ, လၢဒူၣ်ထၢတဒူၣ်ဘၣ်တဒူၣ်အလီၢ်မ့ၢ်ဂ့ၤ, လၢဒူသဝီတၢ်အိၣ်ဖှိၣ်အလီၢ်မ့ၢ်ဂ့ၤ, လၢပပှၤကလုာ်အဂီၢ်မ့ၢ်ဂ့ၤ, ဒီးထံကီၢ်အဂီၢ်မ့ၢ်ဂ့ၤ, အကါဒိၣ်လၢပကပာ်စီဆှံပသး, ဒီးဂုာ်ကျဲးစၢးသပှၢ်ပှၢ် လၢတၢ်တမံၤအံၤကမၤက့ၤအသး. အဂ့ၢ်ဒ်လဲၣ်, တၢ်မၤအသးသ့ၣ်တဖၣ်န့ၣ် တမ့ၢ်ထဲတကပၤဘၣ်. လၢပဂီၢ်စ့ၢ်ကီး ကစၢ်ယွၤအိၣ်ဒီးအတၢ်တိာ်လၢပကကတဲာ်ကတီၤက့ၤပတၢ်အိၣ်မူဒီး ဆီတလဲက့ၤတၢ်အိၣ်သးသ့ၣ်တဖၣ် ခီဖျိပတၢ်ပာ်စီဆှံသးန့ၣ် မ့ၢ်တၢ်လၢအကါဒိၣ်ဝဲဒၣ် ဒီးဒုးသ့ၣ်ညါပှၤစ့ၢ်ကီးန့ၣ်လီၤ. အဃိသတးဒီး ဖဲမုၢ်ကၢၢ်လံာ်စီဆှံဖိတဆၢအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ ပကဘၣ်ဂုာ်ကျဲးစၢးသပှၢ်ပှၢ်လီၤ. တမ့ၢ်တဖှံတဝးဘၣ်, တမှ့ၢ်တစဲးဘၣ်, မ့ၢ်တၢ်လၢာ်သူၣ်လၢာ်သး ပမၤမၤသပှၢ်ပှၢ်လီၤ. အဃိသတးဒီး ဖဲ call to worship ပဖးသကိး မ့ၢ်ဒၣ်ပ Jubilee အလံာ်စီဆှံတဆၢလီၤ. ပဝဲကိးဂၤဒဲးပမၤန့ၣ်လီၤ. 2 တံၤမသ့း အဆၢဒိၣ် 2:15 န့ၣ် ဂ့ၤမ့ၢ်ပှၤသ့ၣ်တဖၣ်လၢ ကဲတၢ်မၢတၢ်မၤ, ဒီးမ်ပသု အမဲာ်ဆှးအလီၢ်တအိၣ်ဘၣ်, ပှၤလၢအနီၤဖးတၢ်မ့ၢ်တၢ်တီကလုၢ်ကထါအဆၢတီတီလိၤလိၤန့ၣ်လီၤ. ဒီးဖဲပတဲ ပဟ့ၣ်တၢ်အဂ့ၤကတၢၢ်အဂ့ၤကတၢၢ်အခါန့ၣ်, တၢ်တမံၤလၢ အကဲဒိဂ့ၤတဲာ်ဘၣ်လၢပဂီၢ် မ့ၢ်ဒၣ်ကစၢ်ခရံာ် အဝဲဒၣ် တၢ်လီၤလးအဆိကတၢၢ်တမံၤလၢအမၤဝဲလၢကၤနၤမုၢ်န့ၣ် ပသ့ၣ်ညါဘၣ်လီၤ. ပာ်ဖျါထီၣ်ဝဲဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 11 န့ၣ် ပမ့ၢ်ကွၢ် ကစၢ်ခရံာ်အနီၢ်ကစၢ်ဒၣ်ဝဲလဲၤတၢ်ဖျီတခါ, ဒီးအမိၢ်နီၢ်ကစၢ်ဒၣ်ဝဲတဲအီၤလၢတၢ်အိၣ်သးဒ်အံၤဒ်အံၤလီၤ. သနာ်က့ဒီးကစၢ်ခရံာ်တဲဆၢကတီၢ်တဘၣ်ဒံးဘၣ်, လၢဆၢကတီၢ်တၢ်ဘၣ်ဃးဒီး တၢ်ဂ့ၢ်အံၤန့ၣ် မ့ၢ်မနုၤလဲၣ်မ့ၢ်နီၤ. ကစၢ်ခရံာ်နီၢ်ကစၢ်ဒၣ်ဝဲသုးကွၢ်ကဒါက့ၤ, ဒီးမိၢ်နီၢ်မၤရံန့ၣ် တဲဘၣ်ပှၤတၢ်မၢဖိသ့ၣ်တဖၣ်, ဖဲအတဲဘၣ်သုန့ၣ်မၤ ဒီးပထံၣ်ဘၣ်ပှၤသ့ၣ်တဖၣ်အံၤန့ၣ်, ပှၤတတဲအီၤလၢအမၤပိာ်ပိာ်သးသးအီၤ, ပှၤတဲဖဲတဲသုအမၤ, ဒီးဖဲအံၤပထံၣ်ဘၣ်လီၤလီၤဆီဆီလီၤ. ယ့ၣ်ၡူးစံးဘၣ်အီၤ, မၤပှဲၤသပၢၤလၢထံတက့ၢ်. ဒီးအဝဲသ့ၣ်မၤပှဲၤပၢၤလၢအခိၣ်ဒူလီၤ. အခီပညီန့ၣ် မၤဝဲ ဒီးဒ်သိးသရၣ်မုၣ်တၢ်မျၢ်နံၤလၢတဲန့ၣ် ရှၣ်ကီလၢ်ကီ မၤအါယၤပါယၤ ဒီးတၢ်ပှဲၤလံနီၤ. ပမ့ၢ်ဘၣ်တဲန့ၣ် မၤဟ့ၣ်ထီၣ်ဝဲအတၢ်ဂ့ၤကတၢၢ်အဃိဒီး တၢ်ဂ့ၤကတၢၢ်အံၤအလီၢ်ခံန့ၣ် ပိာ်ထွဲထီၣ်အခံဒီး တၢ်လီၤလးသ့ၣ်တဖၣ် ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ် ပိာ်ထွဲထီၣ်အခံန့ၣ် ပထံၣ်ဘၣ်အီၤစ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် ကစၢ်ယွၤအတၢ်တိာ်အိၣ်လၢပဂီၢ် မ့ၢ်ဒၣ်လၢပကအိၣ်မူ ဒီးမၤလၤကပီၤက့ၤကစၢ်ယွၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤလၢတၢ်မၤလိသကိးကစၢ်အကလုၢ်ကထါန့ၣ် မ့ၢ်လၢပကပာ်ဖှိၣ်မၤသကိးတၢ်လၢတၢ်သးတဖျၢၣ်ဃီ ဒ်ခရံာ်အနီၢ်ခိအသိး အကါဒိၣ်လၢပကမၤသကိးလီၤ. ပမ့ၢ်အိၣ်တပိာ်တဖျၢၣ် ပဒဲတဒုဒုန့ၣ် ပတၢ်ကဲထီၣ်ကဲထီတသ့ဘၣ်. အဃိသတးဒီးလၢတၢ်သးတဖျၢၣ်ဃီအပူၤ ပကမၤသကိးတၢ် မ့ၢ်တၢ်လၢအကါဒိၣ်, ဒ်န့ၣ်အသိး လၢပမၤတၢ်တမံၤလၢ်လၢ်အပူၤစ့ၢ်ကီး အကါဒိၣ်လၢ ပတၢ်ပာ်သူၣ်ပာ်သးသ့ၣ်တဖၣ် ကလိဝဲဘျၢဝဲဒီး ကမ့ၢ်တၢ်လၢအဘၣ်ကစၢ်အသး ဒီးဒ်န့ၣ်အသိး တၢ်မၤတမံၤလၢ်လၢ်လၢပမၤအီၤန့ၣ် ပကမၤအီၤလၢတၢ်အဲၣ်ကစၢ်ယွၤ, ဒီးတကးဒံးဘၣ် ဒ် ကစၢ်ခရံာ်မုၢ်လၢ်ဝဲအသိး, ဒ်ပဆၢလၢပှၤကမၤပှၤန့ၣ် မၤအီၤဒ်န့ၣ်အသိးတက့ၢ်အသိးန့ၣ်, တၢ်အံၤမ့ၢ်တၢ်တမံၤလၢအကါဒိၣ်လၢပကဂုာ်ကျဲးစၢး လၢပတၢ်အိၣ်သးသ့ၣ်တဖၣ် ကဆီတလဲက့ၤအသး, ဒီးဘၣ်က့ၤကစၢ်အတၢ်ဘၣ်အသးန့ၣ် အကါဒိၣ်လၢပကဂုာ်ကျဲးစၢးသကိးန့ၣ်တက့ၢ်. အဃိသတးဒီး မ်ပဂုာ်ကျဲးစၢးသကိးကိးဂၤဒဲးအဂ့ၤကတၢၢ် လၢပတၢ်အိၣ်မူကိးနံၤဒဲးအပူၤစ့ၢ်ကီးန့ၣ်တက့ၢ်. ဒီးဖဲပဆိကမိၣ် တၢ်လၢပကမၤအီၤ မ့ၢ်ပမၤမနုၤသ့လဲၣ်. သးအိၣ်နီၤဖးတၢ်ဂ့ၢ်ဖိသၢမံၤလီၤ. တၢတမံၤန့ၣ် တၢ်မၤဘၣ်လိာ်က့ၤ တၢ်ရ့လိာ်ဘၣ်ထွဲ restored relationship မ့ၢ်တၢ်လၢအကါဒိၣ်လီၤ. ဒီးဘၣ်ဃးလၢတၢ်တမံၤအံၤန့ၣ် ပသ့ၣ်ညါဘၣ်လီၤ. ဟီၣ်ခိၣ်တဘ့ၣ်အံၤ ဘၣ်ကီဘၣ်ခဲ ဘၣ်ဖှီၣ်ဘၣ်ယာ်, ဒီးဘၣ်နးဘၣ်ဖှီၣ်, ဒီးဘၣ်ဃးဒီးတၢ်အံၤန့ၣ် ယဆိကမိၣ်ဒီးယသ့ၣ်နီၣ်ထီၣ်က့ၤဖဲ ပမၤလိတၢ်ဖဲဘၣ်ဃးဒီးတၢ်သးခုကစီၣ်အနွံန့ၣ် တၢ်အိၣ်ဖှိၣ်လၢအမူ အိၣ်ဒီးမူဒါလၢကမၤတၢ်လၢပှၤလၢအလိၣ်ဘၣ်. ဖဲန့ၣ်အခါန့ၣ် ပဆိကမိၣ် တၢ်လၢအလိၣ်စံးဒၣ်န့ၣ် မ့ၢ်တၢ်လၢဟီၣ်ခိၣ်တဘ့ၣ်အံၤ တၢ်လၢအလိၣ်ဘၣ်. ဒီးအါဒၣ်တၢ်တက့ၢ် ဖဲပတဲတၢ်လၢအလိၣ်စံးဒၣ်န့ၣ် ပကွၢ်ဒီးပဆိကမိၣ်တၢ်လၢတဘၣ်ပသးသ့ၣ်တဖၣ်, ပစံးဒၣ်ကလိာ်ပကွၢ်ပှၤတဂၤဖှီၣ်ယာ်တဘီ, အီလီၤသးကညီၤတဘီ, တဘျီဘျီပကွၢ်တၢ်အံၤတဘၣ် အိၣ်မူအပိာ်တဘၣ်ဧၢ. သနာ်က့ဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် အခိၣ်သ့ၣ်အိၣ်ဝဲ, ဒီးဘၣ်ဃးဒီးတၢ်ဂ့ၢ်တမံၤ ပ scholar ပကတဲလၢ guru ဘၣ်နီၤ, လၢဘၣ်ဃးဒီး ပှၤမၤတၢ်လၢပှၤဖှီၣ်ဖိယာ်ဖိသ့ၣ်တဖၣ်အကျါ အဝဲဒၣ်ထုးထီၣ်ဝဲအတၢ်ဂ့ၢ်ဖိတမံၤ လၢအမ့ၢ်ဝဲဒၣ် တၢ်ရ့လိာ်ဘၣ်ထွဲ, ပဖှီၣ်ပယာ်လၢဟီၣ်ခိၣ်တဘ့ၣ်အံၤ ဟီၣ်ခိၣ်တဘ့ၣ်အံၤတမုာ်တလၤဘၣ်, တၢ်မၤအသးဒ်အံၤသ့ၣ်တဖၣ်အံၤ, တၢ်ဒိၣ်စိဒိၣ်ကမီၤသ့ၣ်တဖၣ်, တၢ်မၤနၢၤမၤထးသ့ၣ်တဖၣ်အံၤ အခိၣ်ကျၢၢ်န့ၣ် မ့ၢ်ဒၣ်ပ relationship သ့ၣ်တဖၣ် break down သးအဃိလီၤ. အဝဲတဲဝဲဒၣ်, ဒီးဘၣ်ဃးဒီးတၢ်ဂ့ၢ်တမံၤန့ၣ် အဝဲနီၤဖးဝဲလွံၢ်ဘီ တၢ်ရ့လိာ်ဘၣ်ထွဲလၢယၤဒီးကစၢ်ယွၤအဘၢၣ်စၢၤ, ခီဖျိပ relationship ဝဲအံၤန့ၣ် ခီဖျိအ break down အသးအဃိဒီး တၢ်လၢအတကြၢးမၤအသးသ့ၣ်တဖၣ်မၤအသး တနံၤညါအံၤပထံၣ်ဘၣ်လီၤ. တုၤမ့ၢ်ကစၢ်ယွၤတအိၣ်လၢၤဘၣ်န့ၣ် ပသ့ၣ်ညါသ့လီၤ. ပဒိးစၢ်လီၤပသးလၢတသ့ဘၣ်. ပကဆိကမိၣ်တၢ်လၢပှၤဂၤအဂီၢ် ပကသးကညီၤပှၤလၢတအိၣ်လၢၤဘၣ်. မ့ၢ်ဒၣ်ထဲလၢယဂီၢ်လီၤ. အဃိသတးဒီးတၢ်သ့ၣ်တဖၣ်အံၤန့ၣ် ဖဲအဒိၣ်ဘၢက့ၤအသးန့ၣ် ယၤဒီးကစၢ်ယွၤအံၤ တၢ်ရ့လိာ်ဘၣ်ထွဲ တုၤမ့ၢ်အဟးဂီၤန့ၣ် ဟီၣ်ခိၣ်တဘ့ၣ်အံၤန့ၣ် တမုာ်လၢၤဘၣ်. ပမ့ၢ်အိၣ်ဒီးပစိကမီၤန့ၣ် ပကသူပစိကမီၤဒီး ပကမၤနၢၤမၤထးတၢ်, ပကမၤသံမၤဝီတၢ်, ပကဒိၣ်စိဒိၣ်ကမီၤလၢပှၤဂၤအဖီခိၣ်, တၢ်သ့ၣ်တဖၣ်အံၤကပိာ်ထွဲသးလီၤ လ့ၤတက့ၢ်လီၤ. အဃိသတးဒီးအကါဒိၣ်လၢပတၢ်ရ့လိာ်ဘၣ်ထွဲဒီးကစၢ်ယွၤအံၤန့ၣ် ပကမၤဘၣ်လိာ်ဘၣ်စးက့ၤအီၤ, ပတတဲလၢထံကီၢ်အဒီးဘၣ်, လၢပဟံၣ်ပဃီပဒူၣ်ပထၢအပူၤဒၣ်လဲာ်န့ၣ် တဘျီဘျီန့ၣ် ကစၢ်ယွၤဟ့ၣ်တဃာ်ပှၤ ပစိကမီၤသ့ၣ်တဖၣ် ပသူအီၤတဘၣ်လိာ်ဘၣ်စးဘၣ်အိၣ်အါမးလီၤ. ခီဖျိပတၢ်ရ့လိာ်ဘၣ်ထွဲဒီးကစၢ်ယွၤတဘၣ်လိာ်ဘၣ်စးဘၣ်အဃိဒီး တၢ်သ့ၣ်တဖၣ်အံၤပိာ်ထွဲထီၣ်အခံဒီး ဟီၣ်ခိၣ်တဘ့ၣ်အံၤဘၣ်ဆူးဘၣ်ဆါလၢတၢ်ဂ့ၢ်တမံၤအဃိန့ၣ်လီၤ. ဒီးအဝဲဒၣ်နီၤဖးဝဲလၢခံတမံၤအံၤန့ၣ် ယၤဒီးယၤအတၢ်ဘၣ်ထွဲလိာ်သး, တၢ်အံၤစ့ၢ်ကီး မ့ၢ်တၢ်လၢအကဲထီၣ်တၢ်ဆိကမိၣ်ဖးဒိၣ်လၢပဂီၢ် တဘျီဘျီန့ၣ် ပဝဲပနီၢ်ကစၢ်ဒၣ်ပဝဲ ပတစံၣ်နာ်လီၤပသး, ပတၢ်မ့ၢ်တၢ်တခါအံၤအဖီခိၣ်န့ၣ် ပတဘၣ်သူၣ်ဘၣ်သးဘၣ်ဒီး ပတီၣ်ထီၣ်တၢ်ကမၣ်လၢပလိၤ, တၢ်အံၤစ့ၢ်ကီး တမ့ၢ်ကစၢ်ယွၤအတၢ်ဘၣ်သးဘၣ်. ဘၣ်မနုၤလဲၣ်န့ၣ် ပနီၢ်ကစၢ်အံၤန့ၣ် တမ့ၢ်ပကိုယ်ပိုင်ဘၣ်. ပတီၣ်လီၤပတၢ်ကမၣ်လၢပလိၤအံၤန့ၣ် တမ့ၢ်တၢ်လၢအဘၣ်လိာ်ဘၣ်စးဘၣ်. အဃိသတးဒီး အကါဒိၣ်စ့ၢ်ကီးလၢတၢ်ဂ့ၢ်တမံၤ ပကဆိကမိၣ်ကဒါက့ၤဒီး ပကမၤဘၣ်လိာ်ဘၣ်စးက့ၤ ဒီးပသ့ၣ်ညါဘၣ်လီၤ. တၢ်လၢပှၤဂၤတီၣ်ပှၤတီၣ်လီၤတၢ်ကမၣ်လၢပလိၤန့ၣ် ကိးညါဒံး, ပမ့ၢ်တထံၣ်အီၤန့ၣ် အတၢ်တအိၣ်ဘၣ်, တၢ်တဘၣ်ဒိဘၣ်ထံးပှၤဘၣ်. သနာ်က့ဒီး ပတၢ်ပပာ်တ့ၢ်ပာ်ကမၣ်လီၤက့ၤပသးန့ၣ် တၢ်ဝဲန့ၣ် တစိမ့စိမ့န့ၣ် တကတၢၢ်လၢၤ ဒီးတမ့ၢ်တၢ်လၢအကမၤဒိၣ်မၤထီပှၤဘၣ်အဃိဒီး အဝဲထုးတသရူးလီၤပတၢ်အိၣ်မူ, ဒီးပသ့ၣ်ညါဘၣ်လီၤ ပှၤအါဒံအါဂၤ ခဲအံၤလၢတၢ်ကစီၣ်သ့ၣ်တဖၣ်အပူၤပနၢ်ဟူဘၣ် ပှၤ suicide လီၤက့ၤအသး, ခီပညီဆိကမိၣ်လီၤအသးန့ၣ် ယၤန့ၣ် သုတကးဧၢ, ယတကဲဘျုးကဲဖှိၣ်လၢမတၤမးအဂီၢ်ဘၣ်, ယၤန့ၣ် ယၤန့ၣ် ဆိကမိၣ်တၢ်ဒ်န့ၣ်ဒီး ယၤဒီးယၤအဘၢၣ်စၢၤ ပတၢ်ရ့လိာ်ဘၣ်ထွဲ တဘၣ်လိာ်ဖးဖီၣ်ဒ့လိာ်သကိးအသးအဃိဒီး တၢ်သ့ၣ်တဖၣ်အံၤပိာ်ထွဲလီၤအခံ တၢ်တမုာ်တလၤသ့ၣ်တဖၣ် ဒီးပမ့ၢ်ကွၢ်လၢပထံပကီၢ် လၢပဟီၣ်ခိၣ်ဒီတဘ့ၣ်ညါစ့ၢ်ကီး ပထံၣ်ဘၣ်တၢ်ဂ့ၢ်တမံၤအံၤ, လၢယၤဒီးယၤပတၢ်ဘၣ်ထွဲတဘၣ်လိာ်ဘၣ်စးအဃိဒီး, အဃိသတးဒီးအကါဒိၣ်လၢပကမၤဘၣ်လိာ်ဘၣ်စးက့ၤ ပတၢ်ရ့လိာ်ဘၣ်ထွဲလိာ် သကိးပသးလၢပ inner ပသးပူၤဒၣ်လဲာ်န့ၣ် အကါဒိၣ်လၢပတၢ်ရ့လိာ်ဘၣ်ထွဲအံၤန့ၣ် ကဘၣ်လိာ်ဘၣ်စးက့ၤ ဒီးဒ်န့ၣ်အသိး တၢ်လၢအဖျါလၢခိတဂီၢ်န့ၣ် ပမ့ၢ်ကွၢ်န့ၣ် ပသ့ၣ်ညါဘၣ် တၢ်ယၤဒီး ပှၤလၢပဃၢၤ, ပှၤလၢယဃၢၤ, တၢ်အံၤန့ၣ် အဝဲဒုးရှဲလီၤ ပသ့ၣ်ညါလီၤ. ပှၤတဂၤဒီးတဂၤ မၤနၢၤမၤထးလိာ်သကိးအသး, ဆီၣ်ဘံၣ်ဆီၣ်ဘၢလိာ်သကိးအသး, တဂၤဒီးတဂၤ ဒိၣ်စိဒိၣ်ကမီၤလိာ်အသး, မၤသံမၤဝီလိာ်သကိးအသး, ပမ့ၢ်ကွၢ်မုၢ်တနံၤညါအံၤ ပှၤကညီတဂၤအသးသမူယကနၣ် အလုၢ်အပှ့ၤပှၤတပာ်လၢၤဘၣ်. တဆ့လၢနကွၢ်ဖိသၣ်တကၢဆဲးသံလီၤအသးအံၤ အိၣ်ဒံးအဖိသၣ်ဒံးလီၤ. အိ နဆိကမိၣ်ပှၤသ့ၣ်တဖၣ်အံၤ မ့ၢ်တပာ်လုၢ်ပာ်ပှ့ၤအသးသမူလဲၣ်. ဒ်န့ၣ်လီၤ ပှၤသူၣ်က့သးပှၢ်သ့ၣ်တဖၣ်စ့ၢ်ကီးထံၣ်မၤသံအါလီၤ. တၢ်ဝဲအံၤန့ၣ် တမ့ၢ်တၢ်လၢအညီကဲၣ်ဆိးဘၣ်. အဃိသတးဒီး တၢ်သ့ၣ်တဖၣ်အံၤအဂံၢ်ထံးန့ၣ် မ့ၢ်ဒၣ် ပဆိကမိၣ်ဒိၣ်လီၤပသးမ့ၢ်ဂ့ၤ, ပဆိကမိၣ်ဆံးလီၤပသးမ့ၢ်ဂ့ၤ, ပကွၢ်တလီၤပှၤဂၤမ့ၢ်ဂ့ၤ, ပထံၣ်ပှၤဂၤလၢတၢ်ထံၣ်တဆှံအပူၤအဃိမ့ၢ်ဂ့ၤ, ပှၤဂၤအတၢ်ပာ်သူၣ်ပာ်သးတလီၤဂာ်လၢယၤအဃိဒီး ငါနဲ့မတူ ငါရန်သူ, တၢ်သ့ၣ်တဖၣ်အံၤပိာ်ထွဲထီၣ်အခံဒီး တၢ်တမုာ်တလၤသ့ၣ်တဖၣ်မၤအသးလၢဟီၣ်ခိၣ်တဘ့ၣ်အံၤအပူၤ မ့ၢ်လၢပကဆိကမိၣ်ကဒါက့ၤဒီး မၤဘၣ်လိာ်ဘၣ်စးက့ၤ ပတၢ်ရ့လိာ်ဘၣ်ထွဲဒီး ပှၤဂၤစ့ၢ်ကီး မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီး relationship အကတၢၢ်တခါန့ၣ် ဘၣ်ဃးလၢတၢ်ဘၣ်တ့ ပ environment မ့ၢ်ဂ့ၤ, ကစၢ်ယွၤအတၢ်ဘၣ်တ့သ့ၣ်တဖၣ် ပတၢ်ဘၣ်ရ့လိာ်ဘၣ်ထွဲဒီးတၢ်သ့ၣ်တဖၣ်အံၤစ့ၢ်ကီး break down သးလီၤ. က့ ပမ့ၢ်ကွၢ် ထံဒိၣ်နိယွၤ ဘၣ်မနုၤထံဒိၣ်လဲၣ်. ဘၣ်မနုၤ တၢ်သ့ၣ်တဖၣ်အံၤ ဟီၣ်ခိၣ်ဟူးဝးတၢ်ဘၣ်မၤအသးဒ်အံၤ, ခဲအံၤ ပမ့ၢ်ကွၢ်န့ၣ် စံးလီၤအါကံလီၤ. ဘၣ်မနုၤအဃိလဲၣ်. ယတဲထီဘိလီၤ. တဲဒ်နီၢ်ကစၢ်ဒၣ်ဝဲ အဝဲတဲဒၣ် တၢ်လၢပပှၤကညီတဆၢ ပလဲၤလိာ်အံၤ, အဝဲတဲဝဲဒၣ်ဒုးအလဲၤလိာ်အံၤလီၤ. တၢ်အလဲၤလိာ်အံၤအလီၢ်ခံန့ၣ် ပိာ်ထွဲလီၤအခံန့ၣ် တနံၤညါအံၤ အဝဲတဲဝဲဒၣ်လၢအပူၤကွံာ် 6 နံၣ်ကတည်းက 6 နံၣ်လၢအမဲာ်ညါ, ဘၣ်ဆၣ်ဒီးတနံၤညါအံၤ တၢ်မၤအသးတခါဘၣ်တခါ လီၤသးအုးဒိၣ်မး, လီၤသးကလုၢ်အီၤလီၤ. ဒ်န့ၣ်အသိး ပှၤလၢအဘၣ်လဲၤခီဖျိတၢ်သ့ၣ်တဖၣ် လီၤသးကညီၤဒိၣ်မးလီၤ. အဃိသတးဒီးအကါဒိၣ်လၢ ပကဆိကမိၣ်က့ၤတၢ်ဂ့ၢ်တမံၤအံၤ, ပမ့ၢ်ကွၢ်သ့ၣ်ပှၢ်သ့ၣ်တဖၣ်တအိၣ်လၢၤဘၣ်, ကစၢၢ်သ့ၣ်တဖၣ်ဟါမၢ်အံၤ တၢ်သ့ၣ်တဖၣ်အံၤပိာ်ထွဲထီၣ်အခံလၢတၢ်တဂ့ၤတဘၣ်သ့ၣ်တဖၣ်, အဃိသတးဒီး ပထံပကီၢ်မ့ၢ်ဂ့ၤ, လၢဟီၣ်ခိၣ်တဘ့ၣ်အံၤအပူၤမ့ၢ်ဂ့ၤ, တၢ်တဘၣ်လိာ်ဘၣ်စးသ့ၣ်တဖၣ် မၤထွဲအသးဒီး ပဝဲကိးဂၤဒဲး ပအိၣ်လၢတၢ်နးတၢ်ဖှီၣ်သ့ၣ်တဖၣ်အံၤအပူၤန့ၣ် တမ့ၢ်လၢတၢ်ဂၤဘၣ်, မ့ၢ်ဒၣ်လၢပဝဲ ပတၢ်ရ့လိာ်ဘၣ်ထွဲလိာ်သကိးပသး လွံၢ်မံၤအံၤတဘၣ်လိာ်ဘၣ်စးအဃိလီၤ. အဃိသတးဒီးအကါဒိၣ်လၢပကမၤဘၣ်လိာ်ဘၣ်စးက့ၤ ဖဲပသ့ စးထီၣ်လၢယနီၢ်ကစၢ်ဒၣ်ယဲ, မ့ၢ်ဝံၤဒီးယၤဒီးယဒူၣ်ယထၢ, ယၤဒီးယတၢ်အိၣ်ဖှိၣ်, ယၤဒီးယဘၢၣ်ကဝီၤ, အကါဒိၣ်လၢပတၢ်ရ့လိာ်ဘၣ်ထွဲအံၤန့ၣ် ကဘၣ်လိာ်က့ၤအသးစ့ၢ်ကီးန့ၣ်လီၤ. ဒီးဖဲလံာ် 2 ကရံၣ်သူး အဆၢဒိၣ် 5 အဆၢဖိ 18 ဒုးတဲဝဲဒၣ်, ဒီးတၢ်ခဲလၢာ်ဟဲလၢယွၤ လၢအမၤဘၣ်လိာ်က့ၤပှၤ ဒီးအကစၢ်ဒၣ်ဝဲလၢခရံာ်အဃိ, ဒီးဟ့ၣ်လီၤပှၤလၢတၢ်မၤဘၣ်လိာ်က့ၤန့ၣ်အတၢ်မၤ. အခီပညီန့ၣ် ဖဲထဲလၢပဂံၢ်ပဘါဒုန့ၣ် ပမၤတထီၣ်ဘးဘၣ် လီၤတံၢ်လီၤ. ဒ်ဒီး ပတၢ်ရ့လိာ်ဘၣ်ထွဲဒီးကစၢ်ယွၤ, ကစၢ်ယွၤမ့ၢ် ကစၢ်ခရံာ်မ့ၢ်တဟဲအုၣ်က့ၤခီၣ်က့ၤပှၤဒီးမၤဘၣ်လိာ်က့ၤပှၤဒီးကစၢ်ယွၤဒီးပှၤန့ၣ် ပကထံၣ်လိာ်ပသးအဂ့ၢ်အိၣ်တအိၣ်ဘၣ်. အဃိသတးဒီးတၢ်မၤဘၣ်လိာ်ဘၣ်စးက့ၤန့ၣ် မ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤ, အကါဒိၣ်လၢပကပျဲကစၢ်ယွၤကမၤက့ၤတၢ်လၢပတၢ်အိၣ်မူပူၤန့ၣ် မ့ၢ်တၢ်လၢအကါဒိၣ်. ဒ်န့ၣ်အသိး ယၤဒီးယနီၢ်ကစၢ်ဒၣ်ယဲစ့ၢ်ကီး တၢ်ဆိကမိၣ်ဒ်အံၤသ့ၣ်တဖၣ်န့ၣ် အကါဒိၣ်လၢ ယကပာ်ဒိၣ်ပာ်ကဲကစၢ်ယွၤ, ကပျဲကစၢ်ယွၤ ပၢယသူၣ်ယသးဒီး တၢ်ခဲလၢာ်ကဘၣ်လိာ်ဘၣ်စးက့ၤ. ဒ်န့ၣ်အသိး ယၤဒီးပှၤဂၤစ့ၢ်ကီး မ့ၢ်ဒၣ်တၢ်တမံၤဃီလီၤ. အဃိသတးဒီး ဒ်ကစၢ်အကလုၢ်ကထါတဲပှၤအသိးန့ၣ် ပှၤလၢအမၤဃူမၤဖိးက့ၤတၢ်, ပှၤလၢအဘှီက့ၤတၢ်ရ့လိာ်ဘၣ်ထွဲလၢအဂ့ၤအံၤန့ၣ် မ့ၢ်သ့ဒၣ်ထဲလၢကစၢ်ယွၤလီၤ. အဃိသတးဒီး ပကက့ၤဆူကစၢ်ယွၤအအိၣ်ဒီး ပျဲက့ၤကစၢ်ယွၤမၤတၢ်လၢပဂီၢ်န့ၣ် မ့ၢ်တၢ်လၢအကါဒိၣ်လီၤ. ဒီးပဝဲပတၢ်အိၣ်ဖှိၣ်ပအိၣ်ဒီး motto လီၤ. 1 ကရံၣ်သူး 12:27, ပမ့ၢ်ခရံာ်အနီၢ်ခိအက့ၢ်အဂီၤ. ပမ့ၢ်ကွၢ်န့ၣ် ခရံာ်အနီၢ်ခိအက့ၢ်အဂီၤ, တဘၣ်တဲခရံာ်အနီၢ်ခိအက့ၢ်အဂီၤန့ၣ် ပဝဲပှၤကညီပက့ၢ်ပဂီၤဒၣ်လဲာ် ပကွၢ်ပသ့ၣ်ညါလီၤ. ပစုပခီၣ် ပခိၣ်ပမဲာ်ချံ ပနါစ့ တၢ်သ့ၣ်တဖၣ်အံၤန့ၣ် မၤအသးတမံၤဃီလီၤ. လဲၤဒၣ်လၢတၢ်တိာ်တမံၤဃီအပူၤလီၤ. တၢ်လီၢ်တတီၤပအဲၣ်ဒိးလဲၤ, ပအဲၣ်ဒိးမၤဂ့ၤတၢ်, ပခိးဘၣ်ဆှၢအီၤ, ပစုပိာ်ထွဲထီၣ်အခံ, ပမဲာ်ချံတၢ်ထံၣ်, ပခိၣ်နူာ်တၢ်ဆိကမိၣ်ပိာ်ထွဲထီၣ်အခံတဘျီဃီလီၤ. ကဘၣ် harmony လီၤသး, မ့ၢ်တ harmony လီၤသးန့ၣ် ခဲအံၤပှၤတနီၤနီၤလၢ အဘၣ်ဒိဘၣ်ထံးမ့ၢ်ဂ့ၤ, ဒီးယနၢ်ဟူဘူး boxer သ့ၣ်တဖၣ်, တုၤမ့ၢ်အထိဒီး ကၠီသ့ၣ်တဖၣ်ဘၣ်တၢ်ထိအီၤန့ၣ် သးပ့ၤနီၣ်သး, အသးအီၤလဲၤတကျိၤ, အကညီၤကစၢ်အီၤလဲၤတကျိၤ, တၢ်သ့ၣ်တဖၣ်အံၤမၤအသးသ့. အဃိသတးဒီး ကါဒိၣ်လၢ ပကမ့ၢ်ပှၤသ့ၣ်တဖၣ်လၢ အသ့ၣ်ညါလီၤက့ၤသး, ပဝဲကိးဂၤဒဲးအံၤန့ၣ် ကစၢ်ယွၤပာ်မူပှၤန့ၣ် ကစၢ်အိၣ်ဒီးအတၢ်တိာ်လီၤ. ကစၢ်ဟ့ၣ်ပှၤက့ၢ်ဂီၤလၢအတလီၤဂာ်ဘၣ်, တၢ်သ့တၢ်လၢ်လၢအတလီၤဂာ်ဘၣ်. လၢပတၢ်အိၣ်ဖှိၣ်အပူၤ ပအိၣ်ဒီးပှၤအါဒံအါဂၤ, ပအိၣ်ဒီးပတၢ်သ့တၢ်လၢ်တလီၤဂာ်ဘၣ်. အကါဒိၣ်လၢပကပာ်ဖှိၣ်ထီၣ်သကိးမၤသကိးတၢ် ဒ်နီၢ်တဂၤအသိး, တမ့ၢ်ဒ်သိးဖဲမုၢ်ကီၢ်ပှၤလၢအဘၣ်တၢ်ထိအီၤဒီးမၤသးကနူၤကပၤဘၣ်. မ့ၢ်ပှၤလၢအဂ့ၤတဂၤ အက့ၢ်အဂီၤလၢပကမၤသကိးတၢ် လၢပတၢ်အိၣ်ဖှိၣ် လၢခရံာ်အဘီအမုၢ်အတၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ် ကါဒိၣ်လၢပကမၤသကိးတၢ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ ပသ့ၣ်ညါဘၣ်လံာ်ရိမ့ၤ 12:5 န့ၣ် တဲဝဲဒၣ် ပဝဲဒၣ်အါဂၤအံၤ ပမ့ၢ်ပနီၢ်တဂၤဃီလၢခရံာ်အပူၤ, ဒီးပမ့ၢ်ပဂီၤသကိးပဂီၤ ဒ်န့ၣ်အသိးလီၤ. အဃိသတးဒီးအကါဒိၣ်လၢပကသ့ၣ်ညါလီၤက့ၤပသး, ပတမ့ၢ်ပှၤကလီကလးနီတဂၤဘၣ်. ကစၢ်ယွၤတ့လီၤပှၤတဂၤ ကတဲာ်ကတီၤတၢ်ဆိၣ်ဂ့ၤလၢလၢပှဲၤပှဲၤလီၤ. အဲၣ်ဒိးဝဲလၢပကမၤသကိးတၢ် လၢ ယွၤအဘီအမုၢ်အတၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်လီၤ. ပမ့ၢ်ကွၢ်ပသ့ၣ်ညါလီၤ ဒ်သိးဖီဆီၣ်သ့ၣ်တဖၣ်, ပမ့ၢ်ကွၢ် park သ့ၣ်တဖၣ် ပှၤသူၣ်ဖီဂ့ၤမးလီၤ. နကွၢ်ဖီသ့ၣ်တဖၣ်အိၣ်အလွဲၢ်အကလုာ်ကလုာ်မျိုးမျိုး နကွၢ်အီၤဂ့ၤ. ဒ်န့ၣ်အသိးလီၤ လၢပတၢ်အိၣ်ဖှိၣ်အပူၤ ပှၤအိၣ်အါဒံအါဂၤ လၢတၢ်သးတဖျၢၣ်ဃီအပူၤ ပမ့ၢ်မၤသကိးတၢ်န့ၣ် ပတၢ်အိၣ်ဖှိၣ် ပခရံာ်မုၢ် ခရံာ်ဘီမုၢ်အံၤ ကဖျါဃံလၤဒီး ကမ့ၢ်တၢ်လၢ အကွဲန့ၢ်ပှၤဆူယွၤအဂီၢ်ထံးမဲာ်ညါန့ၣ် ပသမၢလီၤတအိၣ်ဘၣ်. ဒ်န့ၣ်အသိး ခံမံၤတမံၤ မၤတၢ်ကိးမံၤဒဲးလၢတၢ်အဲၣ်အပူၤ ဒီးဘၣ်ဃးဒီးတၢ်ဂ့ၢ်တမံၤ ယဆိကမိၣ်ဒီးယသ့ၣ်နီၣ်ထီၣ်က့ၤဖဲပမၤလိတၢ်အခါ ပပှၤကူၣ်ဘၣ်ကူၣ်သ့တဂၤ အဝဲဒၣ် အမံၤမ့ၢ်ဝဲဒၣ် Lawrence, အဝဲအမံၤမ့ၢ် Lawrence, အဝဲနီၢ်ကစၢ်ဒၣ်ဝဲန့ၣ် အဝဲဒၣ်မ့ၢ် psychologist တဂၤ, ဒီးအဝဲဒၣ်ထုးထီၣ်ဝဲအ theory တမံၤ လၢအဘၣ်ဃးဒီးပှၤကညီအတၢ် ဟူးတၢ်ဂဲၤအတၢ် ပကတဲဒ်လဲၣ် အ moral development အဝဲန့ၣ် အဝဲနီၤဖးဝဲအပတီၢ်သၢပတီၢ်, ဒီးအဝဲဃိထံသ့ၣ်ညါဝဲဒီး ပာ်ဖျါထီၣ်ဝဲ, ဒီးတၢ်သ့ၣ်တဖၣ်အံၤစ့ၢ်ကီး ပသ့ၣ်ညါဘၣ်လီၤ. ဒီးခဲအံၤပမ့ၢ်ကွၢ် ပဝဲကွၢ်အံၤ ပဝဲတဂၤစုာ်စုာ် လၢပတၢ်အိၣ်မူ ပမ့ၢ်ဘၣ်ဆဲးလၢဖဲမုၢ်ကၢၢ်တခါန့ၣ် ပတၢ်ရ့လိာ်ဘၣ်ထွဲအပူၤန့ၣ် တဘျီဘျီ ပရ့ဒုပရ့ဒီး ပကွၢ်လီၤပသးဒီး ပပြုံးလီၤ ပပြုံးပြလီၤပသးမ့ၢ်ဂ့ၤ, ပရ့လိာ်သကိးပသး တဘျီဘျီနဆိကမိၣ်လၢအဆင်ပြေစရီ သနာ်က့ဒီး တဘျီပတၢ်ပာ်သူၣ်ပာ်သးလၢပညါအူဆၢန့ၣ် တဘျီဘျီတလိတဘၣ်ဘၣ်, အိၣ်ဒီးပပာ်မၤပသးသ့ၣ်တဖၣ်အိၣ်ဝဲသးသ့, ဒ်န့ၣ်အသိး တဘျီဘျီပအိၣ်ဒီးတၢ်ကူၣ်တၢ်ဖး ပကတိၤတၢ်ဂ့ၢ်တမံၤလီၤ. ဘၣ်ဆၣ်ဒီး ပဆိပခိၣ်နူာ်ပဆိကမိၣ်ပှၤဝဲအံၤန့ၣ် ယကဘၣ်လီန့ၢ်အီၤဒ်လဲၣ်, ယကဘၣ်မၤအီၤဒ်လဲၣ်, တၢ်သ့ၣ်တဖၣ်အံၤစ့ၢ်ကီးအိၣ်ဝဲဒၣ်. အဃိသတးဒီး လၢတၢ်ရ့လိာ်ဘၣ်ထွဲဒီးသကိးသးအပူၤန့ၣ် အကါဒိၣ်လၢ ပ motive ပတၢ်ပာ်သူၣ်ပာ်သးသ့ၣ်တဖၣ်စ့ၢ်ကီး အကါဒိၣ်လၢကဘၣ်ဝဲဒၣ်န့ၣ်လီၤ. တုၤမ့ၢ်ပတၢ်ပာ်သူၣ်ပာ်သး တဂ့ၤတဘၣ်ဘၣ်ဒီး ပသ့ၣ်ညါဘၣ်လၢတမ့ၢ်တၢ်လၢအဘၣ်ကစၢ်အသးစ့ၢ်ကီးဘၣ်န့ၣ်လီၤ. ဖဲလံာ် 1 ကရံၣ်သူး အဆၢဒိၣ် 10 အဆၢဖိ 31 န့ၣ်, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်သုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. ဖဲအစံးယွၤအလၤကပီၤအဂီၢ်စံးတၢ်န့ၣ် မ့ၢ်ဒၣ်လၢတၢ်အဲၣ်အပူၤလီၤ. တၢ်မၤလၢပမၤကိးမံၤဒဲးန့ၣ် ပကဘၣ်မၤအီၤလၢတၢ်အဲၣ်အပူၤလီၤ. ဒီးလံာ်တဘ့ၣ်ယဖးဘၣ်ဒီး ယထံၣ်န့ၢ်တၢ်ဂ့ၢ်ဖိတမံၤ, တၢ်လၢကစၢ်ယွၤန့ၣ် မၤတၢ်လၢအမၤဝဲတမံၤလၢ်လၢ်န့ၣ် မၤဝဲလၢတၢ်အဲၣ်, တၢ်အဲၣ်မ့ၢ်တပာ်န့ၣ် တမၤဝဲဘၣ်. အဃိသတးဒီး ပဝဲပှၤလၢအဘၣ်တၢ်တ့ပှၤလၢတၢ်အဲၣ်အပူၤသ့ၣ်တဖၣ်အံၤန့ၣ် အကါဒိၣ်လၢ ပကအိၣ်ဒီးတၢ်အဲၣ်တၢ်ကွံစ့ၢ်ကီး မ့ၢ်တၢ်လၢအကါဒိၣ်လီၤ. အဃိသတးဒီး တနံၤဘၣ်တနံၤလၢပတၢ်အိၣ်မူအပူၤ လၢပတၢ်ရ့လိာ်ဘၣ်ထွဲအပူၤန့ၣ် အကါဒိၣ်လၢပကသမံသမိးလိာ်က့ၤပသး ဒီးဖဲမုၢ်ကၢၢ်ပတဲ stage သၢခါန့ၣ် အခီၣ်ထံး stage တခါန့ၣ် ပလုၢ်ပလၢ်, တၢ်လၢပလုၢ်ပလၢ်လၢပမၤအီၤသ့ၣ်တဖၣ်အံၤန့ၣ် ဘၣ်တၢ်ဒိးဘၢအီၤလၢပတၢ်ပာ်သူၣ်ပာ်သး, ဒီးအဝဲဒၣ်ဟ့ၣ်ဒိဟ့ၣ်တဲာ်ဝဲသၢပတီၢ်, တၢပတီၢ်န့ၣ် တဘျီဘျီပမၤတၢ်အံၤန့ၣ် မ့ၢ်လၢပပျံၤတၢ်အဃိ, တၢ်ဝဲအံၤယမ့ၢ်တမၤဒ်အံၤန့ၣ်ဒုန့ၣ် တၢ်စံၣ်ညီၣ်ကဘၣ်ယၤလီၤ. တၢ်အံၤယမ့ၢ်တမၤန့ၣ်ဒု ပှၤကတဲယၤလီၤ. တၢ်အံၤယမ့ၢ်တမၤန့ၣ်ဒု တၢ်ကဘၣ်အသးတမံၤမံၤလီၤ. ခီဖျိပပျံၤတၢ်အဃိဒီး ပမၤ ဒီးတၢ်ဝဲန့ၣ်မ့ၢ် stage အဖုၣ်ကတၢၢ်လီၤ. အဃိသတးဒီးတဘျီဘျီပဆိကမိၣ် ပမၤကစၢ်ယွၤအတၢ်မၤ မ့ၢ်လၢပဘၣ်ယိၣ်လၢကစၢ်ယွၤကစံၣ်ညီၣ်ပှၤအဃိပမၤဧါ. ပအဲၣ်ကစၢ်ယွၤ ပဘၣ်ယိၣ်လၢကစၢ်ယွၤကတီၢ်ပှၤအဃိဒီး ပအဲၣ်အီၤဧါ. မ့ၢ်တၢ်လၢအကါဒိၣ်လၢပကဆိကမိၣ်ကဒါက့ၤ တၢ်ဝဲအံၤန့ၣ် ပသရၣ်တဂၤအံၤန့ၣ် အဝဲဒၣ်တဲဝဲဒၣ် မ့ၢ်တၢ်လၢအဖုၣ်ကတၢၢ်လီၤ. ဒီးလၢခံထီၣ်တဆီဘိ, အဝဲမၤ stage ဝဲန့ၣ်အိၣ်ခံဆီ, ဒီးလၢခံတဆီန့ၣ် တဘျီဘျီပသးလီပှၤကညီအတၢ်ပာ်ဒိၣ်ပာ်ကဲ, ပှၤကညီအတၢ်မၤလၤကပီၤ, ပှၤအတၢ်မံၤဟူသၣ်ဖျါ, ခီဖျိပသးလီအဝဲန့ၣ်အဃိဒီး ပဂုာ်ကျဲးစၢး, တမ့ၢ်လၢ စိတ်ရင်း ဘၣ်. တၢ်အံၤမ့ၢ်စ့ၢ်ကီးတၢ်လၢအတီဖုၣ်ဝဲ, ဒီးအိၣ်ဝဲဒၣ်လၢ stage 1, first stage အဖီခိၣ်လီၤ. အဃိသတးဒီး အကါဒိၣ်လၢပကကွၢ်ကဒါက့ၤ တနံၤညါအံၤ ပမၤတၢ်ကိးမံၤဒဲး, ပ stage အိၣ်ဖဲလဲၣ်န့ၣ် အကါဒိၣ်လၢပကဆိကမိၣ်. ဒီး stage 2 န့ၣ် အဝဲတဲဝဲဒၣ်လၢအဘၣ်ဃးဒီး တၢ်သိၣ်တၢ်ဘျၢသ့ၣ်တဖၣ်အိၣ်ဝဲ, ဒီးပှၤအါဂၤမၤဝဲ, ဒီးတၢ်ဝဲအံၤန့ၣ် ယဆိကမိၣ်လၢ ဂ့ၤလၢပမၤကစီဒီအဃိဒီးပမၤအီၤ. တၢ်တမံၤစ့ၢ်ကီး နမ့ၢ်ဆိကမိၣ်ဒုး ဒ်သိးအဂ့ၤမနုၤညါလီၤ. သနာ်က့ဒီး တမ့ၢ်တၢ်လၢအဂ့ၤစ့ၢ်ကီးဘၣ်. အိၣ်ဒၣ်လၢ conventional level, အိၣ်လၢအဘၢၣ်စၢၤအခၢၣ်သးလီၤ. ပှၤအါဂၤပှၤမၤအဃိယမၤလီၤ. ပှၤအါဂၤဟဲဒီးမၤသကိးတၢ်လၢသရိာ်စိမိၤဒီး မၤကစၢ်ယွၤအတၢ်မၤအဃိယမၤလီၤ. တၢ်သ့ၣ်တဖၣ်အံၤန့ၣ် အကါဒိၣ်လၢပကဆိကမိၣ်, ပအိၣ်ဒီး stage ဖဲန့ၣ်ဒံးဧါ. ပှၤမၤအဃိပမၤ, တၢ်သိၣ်တၢ်ဘျၢအိၣ်အဃိလီၤ. ယမ့ၢ်တမၤအံၤဒုန့ၣ် တၢ်စံၣ်ညီၣ်ဖးဒိၣ်ကအိၣ်လီၤ. တၢ်အံၤယမ့ၢ်တမၤအဃိန့ၣ် လၢ ethic, ပှၤကညီ ethic အယၤန့ၣ် တလိၣ်တဘၣ်ဘၣ်အဃိဒီး ယဘၣ်မၤလီၤ. လၢယသးအနီၢ်ကစၢ်ဒၣ်အံၤဒု တမ့ၢ်လၢယအဲၣ်ဒိးမၤကဲၣ်ဆိးဘၣ်. တၢ်အံၤန့ၣ် မ့ၢ် second stage ဒီးအကါဒိၣ်လၢပကဆိကမိၣ်လီၤက့ၤပသး ပအိၣ်ဖဲ stage ဖဲန့ၣ်ဒံးဧါ. ဒီး stage လၢအထီကတၢၢ်တမံၤဒုန့ၣ် မ့ၢ်ဒၣ် တၢ်အိၣ်မူထီၣ်ဘးက့ၤကစၢ်ယွၤအတၢ်တိာ်လၢတၢ်အဲၣ်အပူၤ, ပမၤတၢ်ကိးမံၤဒဲးလၢတၢ်အဲၣ်အပူၤ, တမ့ၢ်လၢပပျံၤတၢ်အဃိဘၣ်, တမ့ၢ်လၢပသးလီတၢ်တမံၤမံၤအဃိဘၣ်, တမ့ၢ်စ့ၢ်ကီးလၢတၢ်သိၣ်တၢ်သီအိၣ်အဃိဘၣ်, တမ့ၢ်စ့ၢ်ကီးလၢပှၤအါဂၤမၤအဃိဘၣ်. မ့ၢ်လၢယအဲၣ်ကစၢ်ယွၤအဃိဒီးယမၤလီၤ. ကါဒိၣ်တၢ်သၢမံၤန့ၣ် မ့ၢ်တၢ်လၢပကြၢးဆိကမိၣ်လီၤက့ၤပသးလၢတနံၤညါအံၤ, ဖဲမ့ၢ်ကပ restore relationship ပမၤဘၣ်လိာ်ဘၣ်စးက့ၤ ပတၢ်ရ့လိာ်ဘၣ်ထွဲလွံၢ်မံၤအပူၤန့ၣ် ပတၢ်ပာ်သူၣ်ပာ်သးသ့ၣ်တဖၣ်အံၤစ့ၢ်ကီး အကါဒိၣ်လၢ ပကတၢနုာ်ဒီးဆိကမိၣ်ထွဲလၢအခံန့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီးဖဲမ့ၢ်ကပနၢ်ဟူလံ ပပှၤပၢၤလီၢ်ဆ့ၣ်နီၤဖးန့ၢ်ပှၤ ဘၣ်ဃးဒီးလၢ 1 ယိၤဟၣ်သုး 1:48, ဒီးဒ်န့ၣ်အသိး ပမ့ၢ်ကွၢ်ဖဲကလီးစဲအဆၢဒိၣ် 3:23, 24 န့ၣ်, ဒီးကယဲၢ်သုမၤတၢ်တမံၤလၢ်လၢ်, မၤလၢသူၣ်ကံၢ်သးလဲ, ဒ်လၢကစၢ်အသိး, ဒီးတမ့ၢ်ဘၣ်ဒ်လၢပှၤကညီအသိးဘၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုကဒိးန့ၢ်ဘၣ်လၢကစၢ်အစုပူၤ တၢ်ဟ့ၣ်ဘၣ်ဃးဒီးတၢ်န့ၢ်သါလီၤ. အဂ့ၢ်ဒ်အံၤ, သုမၤကစၢ်ခရံာ်အတၢ်လီၤ. ကါဒိၣ်လၢပကမၤတၢ်မၤကိးမံၤဒဲး ဒ်ပမၤကစၢ်အတၢ်မၤအသိးန့ၣ် မ့ၢ်တၢ်လၢအကါဒိၣ်အကါဒိၣ်န့ၣ်လီၤ. ဒီးဖဲအံၤန့ၣ် ပသ့ၣ်ညါဘၣ်လီၤ Saint Augustine အဝဲဒၣ်အ quote ဖိတခါ ဘၣ်သူၣ်ဘၣ်သးလၢယၤ အဝဲဒၣ်တဲဝဲဒၣ် Love God and do whatever you please. မၤတၢ်မၤခဲလၢာ် စးထီၣ်အခီၣ်ထံးကတၢၢ်န့ၣ် အဲၣ်ကစၢ်ယွၤ, နအဲၣ်ကစၢ်ယွၤမ့ၢ်ဝံၤန့ၣ် မ့ၢ်လီၤတံၢ်န့ၣ် တၢ်လၢနအဲၣ်ဒိးမၤန့ၣ် မၤအီၤခဲလၢာ်. ဘၣ်မနုၤလဲၣ်န့ၣ် တၢ်အဲၣ်ကစၢ်ယွၤ, နမၤတၢ်အံၤန့ၣ် ခီဖျိနအဲၣ်ကစၢ်ယွၤအဃိနမၤန့ၣ် တၢ်ကမၣ်တအိၣ်လၢၤဘၣ်. တၢ်လၢအကတြီဆၢကစၢ်ယွၤအတၢ်ဘၣ်အသးတအိၣ်လၢၤဘၣ်. ထဲတမံၤဧိၤန့ၣ် အကါဒိၣ်လၢ ပကအဲၣ်ကစၢ်ယွၤ မ့ၢ်တၢ်လၢအကါဒိၣ်ကတၢၢ်လၢပတၢ်အိၣ်မူန့ၣ်လီၤ. အဃိသတးဒီးခီဖျိပအဲၣ်ကစၢ်ယွၤအဃိဒီး ပတၢ်ဖံးတၢ်မၤ ပတၢ်အိၣ်မူ ပလုၢ်ပလၢ်သ့ၣ်တဖၣ်အံၤစ့ၢ်ကီး ကမ့ၢ်က့ၤတၢ်လၢအဘၣ်ကစၢ်အသးစ့ၢ်ကီးန့ၣ်လီၤ. ဒီးတၢ်နၢဖးသၢဘီတဘီန့ၣ် မ့ၢ်ဝဲဒၣ် အိၣ်မူဒဲးဒ်လံာ်တဘ့ၣ်လၢအလီၣ်ဖျါထီၣ်ယွၤအတၢ်အဲၣ် ဒီးဖဲအံၤ ဖဲယမၤလိဒီး ယသ့ၣ်ညါအါထီၣ်ဘၣ် တၢ်လၢပတၢ်အိၣ်မူန့ၣ် ပှၤကွၢ်ပှၤ, ပှၤလၢပကီၢ်ပိာ်ပၤ ပှၤတသ့ၣ်ညါခရံာ်သ့ၣ်တဖၣ် တဖးလံာ်စီဆှံဘၣ်. သနာ်က့ဒီး အဝဲသ့ၣ်ကွၢ်ပှၤ မ့ၢ်ထံၣ်ဝဲကစၢ်ခရံာ်လၢပပူၤန့ၣ် မ့ၢ်ဒၣ်တၢ်တမံၤဃီလၢ ပအုၣ်ပသးလၢကစၢ်အဂ့ၢ်န့ၣ်လီၤ. အဃိသတးဒီး အကါဒိၣ်လၢပတၢ်အိၣ်မူ ပကမ့ၢ်ပှၤလၢအအုၣ်အသးသ့ၣ်တဖၣ် အိၣ်မူဒ်တၢ်ဘၣ်ကစၢ်အသး မ့ၢ်တၢ်လၢအကါဒိၣ်, ဒီးပကနဲၣ်ဖျါထီၣ်ကစၢ်ခရံာ်အတၢ်အဲၣ်န့ၣ်လီၤ. ဒီးဖဲအံၤန့ၣ်ပသ့ၣ်ညါဘၣ် ခီၣ်ထံးပတဲ အဲၣ်ကစၢ်ယွၤလၢ တၢ်လၢာ်သူၣ်လၢာ်သး ဖဲပတဲတၢ်ဒ်အံၤအခါန့ၣ် အကါဒိၣ် တၢ်လၢအမ့ၢ်ဝဲတၢ်ဟ့ၣ်အဂ့ၤကတၢၢ်, ပတၢ်ဟ့ၣ်ထီၣ်ပတၢ်အဂ့ၤကတၢၢ်န့ၣ် မ့ၢ်ဒၣ်ပတၢ်အိၣ်မူက့ၤ တၢ်အိၣ်မူလၢအဘၣ်ကစၢ်ယွၤအသးဒီး ယွၤအလၤကပီၤကအိၣ်ဖျါအဂီၢ် ပအိၣ်မူန့ၣ် မ့ၢ်တၢ်ဟ့ၣ်လၢအဂ့ၤကတၢၢ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒီးဖဲလံာ် 2 ကရံၣ်သူး အဆၢဒိၣ် 3, 2 ဒီး 3 န့ၣ် ဖဲမုၢ်က ပပှၤကလုာ်လီၤဆ့ၣ်နီၤဖးန့ၢ်ပှၤလံ, ပဝဲပမ့ၢ်လံာ်လၢပှၤဖးအီၤ. အဃိသတးဒီး တဘၣ်ဆိကမိၣ်လၢပအိၣ် ဖှံဖှံညီညီဒီး ဝံၤဝံၤတဂ့ၤ ယအိၣ်ဒၣ်ယတၢ်လီၤ တမ့ၢ်ဘၣ်. လီၤဆီဒၣ်တၢ် ပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူ, ပတၢ်လဲၤတၢ်က့ၤ, ပတၢ်အိၣ်တၢ်ဆိး, ပတၢ်စံးတၢ်ကတိၤသ့ၣ်တဖၣ်အံၤန့ၣ် ပှၤကွၢ်ပှၤ, ပှၤဖးပှၤလီၤ. အကါဒိၣ်လၢ ပှၤကဖးဘၣ်ကစၢ်အတၢ်အဲၣ်လၢပပူၤန့ၣ် မ့ၢ်တၢ်လၢအကါဒိၣ်လီၤ. ဒ်န့ၣ်အသိးဖဲလံာ်မးသဲ အဆၢဒိၣ် 7 အဆၢဖိ 12 န့ၣ်, မၤသးဒ်န့ၣ်ဒီး ဖဲဒၣ်တၢ်လၢသုဆၢလၢပှၤကညီကမၤသုခဲလၢာ်န့ၣ် မၤအီၤဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်သိၣ်တၢ်သီ ဒီးအဝံအကလုၢ်ကထါလီၤ. လံာ်စီဆှံတဆၢအံၤဒုန့ၣ် ယမၤလိဘၣ်လၢယဆံးဆံးကတည်းက မၤမ့ၢ်တဲညီနုၢ်ဝဲတၢ်ကတိၤ ဒ်နဆၢလၢပှၤကညီကမၤ မၤအီၤဒ်န့ၣ်အသိး, နမ့ၢ်မၤန့ၣ် အဝဲန့ၣ် ဟီၣ်ခိၣ်တဘ့ၣ်အံၤ တၢ်မုာ်တၢ်ခုၣ်လီၤ. တဘျီဘျီ တၢ်လၢပတအဲၣ်ဒိးသ့ၣ်တဖၣ် ပမၤပှၤ, ပရ့လိာ်ဘၣ်ထွဲဒီးပှၤဂၤ ဒ်ပသးတမ့ၢ်ဘၣ် ဒ်ပအဲၣ်ဒိးပမၤ. အဃိသတးဒီးတၢ်တမံၤလၢပတၢ်အိၣ်မူကိးနံၤဒဲးအပူၤန့ၣ် အကါဒိၣ်လၢပကဆိကမိၣ်လီၤက့ၤပသးဒီး ဂုာ်ကျဲးစၢးအဂ့ၤကတၢၢ်, ပတလၢတပှဲၤဘၣ်မ့ၢ်လီၤ. သနာ်က့ဒီးလၢတၢ်ဂုာ်ကျဲးစၢးအပူၤန့ၣ် အကါဒိၣ်လၢပကဂုာ်ကျဲးစၢး, မ့ၢ်နဆၢလၢပှၤကညီကမၤနၤဒ်လဲၣ်. ဒ်နဆၢအသိးန့ၣ် မၤအီၤတက့ၢ်. တၢ်ဝဲမ့ၢ် golden rule လၢ တၢ်သိၣ်တၢ်သီမနုၤမးတြီတန့ၢ်ဘၣ်. အကါဒိၣ်လၢပတၢ်အိၣ်မူ ပကမ့ၢ်တၢ်ဒ်န့ၣ်အသိးစ့ၢ်ကီးန့ၣ်လီၤ. ဒီးကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဒၣ်တမ့ၢ်ထဲလၢအတဲဝဲဘၣ်နီၤ, အဝဲအနီၢ်ကစၢ်ဒၣ်ဝဲစ့ၢ်ကီးမူထွဲဝဲ, ပမ့ၢ်ကွၢ်န့ၣ် ကဘၣ်တၢ်ဟ့ၣ်လီၤကွံာ်အီၤဘူးလီၤအံၤ, အဝဲလၢ ဟးတၢ်အီၣ်န့ၣ် ဒီးအပျဲၢ်အဘီၣ်သ့ၣ်တဖၣ် သ့ၣ်ညါဝဲပှၤတဂၤအံၤန့ၣ် ကဆါအီၣ်ယၤလီၤ. ပှၤအံၤတဂၤအံၤန့ၣ် ဟဲမၤ ကဲနၢမူယၤဒီး ကဆါလီၤကွံာ်ယၤလီၤ. သ့ၣ်ညါဝဲ ဘၣ်ဆၣ်ဒီး သ့န့ၢ်ဝဲအခီၣ်, ကစၢ်ခရံာ် အဝဲပျၢ်ဒိအံၤတဲာ်ဘၣ်လၢပှၤ, ဒ်န့ၣ်အသိးအပျဲၢ်သ့ၣ်တဖၣ် သ့ၣ်ညါဝဲ ပှၤတဆၢအံၤန့ၣ် တမ့ၢ်ယအါကူအီကန့ၢ်နီတဂၤ, ပှၤသ့ၣ်ကပာ်တ့ၢ်ယၤခဲလၢာ်လီၤ. တသ့ၣ်ညါဝဲ သ့ၣ်ညါဝဲ သနာ်က့ဒီးလၢတၢ်အဲၣ်အပူၤန့ၣ် မၤဝဲလီၤ. အခီပညီန့ၣ် အဝဲဒၣ်တမ့ၢ်ထဲလၢအတၢ်တဲဝဲလၢအကိာ်ပူၤဘၣ်. အနီၢ်ကစၢ်ဒၣ်ဝဲအိၣ်မူထွဲဝဲ, ဒီးကဲထီၣ်တၢ်မၤလိလၢပဂီၢ်, ဒီးပမ့ၢ်ကွၢ်ဒီးပှၤကတဲလီၤ တၢ်ဝဲအံၤ အဝဲန့ၣ်ကစၢ်န့ၣ် မၤဝဲကဲသုး. ပမ့ၢ်ကွၢ် Nelson Mandela အဂ့ၢ် ပမ့ၢ်ဖးကွၢ်ပသ့ၣ်ညါလီၤ. အဝဲအနီၢ်ကစၢ်ဒၣ်ဝဲလၢဃိာ်ပူၤန့ၣ် ဘၣ်တၢ်မၤနးမၤဖှီၣ်အီၤ, ထောင်ပိုင်သ့ၣ်တဖၣ် မၤဆူးမၤဆါအီၤ, သနာ်က့ဒီးအဝဲဒၣ်တုၤအထွါလီၤဒီး အိၣ်ဒီးအလီၢ်အလၤန့ၣ် ကွဲဝဲ ပှၤလၢအမၤဆူးမၤဆါတဂၤအီၤလၢအ dinner န့ၣ်, တၢ်အံၤတမ့ၢ်တၢ်လၢအညီဂဲၤစီၤဘၣ်. အဃိသတးဒီးပသ့ၣ်ညါဘၣ် ပှၤကညီလၢအဒိးပၢသးလၢကစၢ်ဒီးအိၣ်လၢအတၢ်အဲၣ်န့ၣ် မၤဝဲကဲလီၤ. ဒ်န့ၣ်အသိး ယသ့ၣ်ညါဘၣ်လၢ Corrie ten Boom အဝဲဒၣ်မ့ၢ် Dutch ဖိတဂၤ, ပှၤ Dutch တဂၤ, အဝဲသ့ၣ်န့ၣ် တုၤမ့ၢ်တၢ်ဒုးခံဘျီတဘျီန့ၣ် ပှၤအံၣ်စရ့လးဖိသ့ၣ်တဖၣ် ပှၤမၤသံအီၤ, Jew သ့ၣ်တဖၣ် ပှၤမၤသံအီၤဒီး အဝဲသ့ၣ်ပာ်ခူသူၣ်ဝဲ, ပာ်ခူသူၣ်ဝဲ Jew သ့ၣ်တဖၣ်, ဒီးဘၣ်တဘျီဒီးပှၤဖီၣ်န့ၢ်အဝဲသ့ၣ်ဒီး ပှၤစ့ၢ်ကီး, ဒီးအိၣ်လၢဃိာ်ပူၤ ဘၣ်ကီဘၣ်ခဲဘၣ်နးဘၣ်ဖှီၣ်အါကံလီၤ. ဒီးပှၤလၢအမၤဆူးမၤဆါအီၤ, မၤအီၤ ရက်ရက်စက်စက် သ့ၣ်တဖၣ်အံၤန့ၣ် တုၤမ့ၢ်အဝဲဒၣ်ထွဲထီၣ်လၢတၢ်စၢဃာ်န့ၣ် အဝဲဒၣ် မၤကစၢ်တၢ်မၤဒီး ဘၣ်လၢတဘျီလဲၤဟီတရၣ်အခါန့ၣ် ပှၤဝဲန့ၣ်ဟဲဒီးထံၣ်အီၤဒီး တဲပၠးအီၤ ဖဲန့ၣ်အဝဲဒၣ် စံးဘျုးကစၢ်ယွၤ ဒီးပျၢ်တၢ်ကမၣ်လီၤတံၢ်လီၤဆဲးလီၤ. အဃိသတးဒီးပထံၣ်ဘၣ်တၢ်သ့ၣ်တဖၣ်အံၤန့ၣ် ပှၤကညီဒ်နၤယၤအသိးစ့ၢ်ကီး ပမၤအီၤသ့လီၤ. ထဲတမံၤဧိၤအကါဒိၣ်လၢပကအိၣ်ဒီးတၢ်အဲၣ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီးဖဲလံာ် 1 ကရံၣ်သူး အဆၢဒိၣ် 10 အဆၢဖိ 31 န့ၣ်, မၤသးဒ်န့ၣ်ဒီး သူအီၣ်တၢ်မ့ၢ်ဂ့ၤ, သူအီတၢ် ဖဲမုၢ်ကတဲလံ တၢ်ခဲလၢာ်လၢပမၤအီၤန့ၣ် အကါဒိၣ်လၢပကမၤအီၤလၢယွၤအလၤကပီၤအဂီၢ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီးဖဲအံၤ Charles Spurgeon အဝဲဒၣ်တဲဝဲဒၣ်, ပှၤခရံာ်ဖိတဂၤအတၢ်အိၣ်မူန့ၣ် မ့ၢ်ဟီၣ်ခိၣ်အလံာ်စီဆှံတဘ့ၣ်လီၤ. မ့ၢ်တၢ်လၢ ဂ့ၤပဆိကမိၣ်, ဒီးပမ့ၢ်စံးလီၤပသးလၢပမ့ၢ်ပှၤခရံာ်ဖိတဂၤ, ပမ့ၢ်စံးလီၤပသးလၢပမ့ၢ်ပှၤလၢအဘူၣ်ထီၣ်ဘါထီၣ်ကစၢ်ယွၤဒီးစူၢ်က့ၤနာ်က့ၤယွၤန့ၣ်, အကါဒိၣ်လၢပကမ့ၢ်လံာ်တဘ့ၣ်လၢအနဲၣ်ဖျါထီၣ်ကစၢ်ခရံာ်အတၢ်အဲၣ်လၢပတၢ်မူအပူၤစ့ၢ်ကီးန့ၣ်လီၤ. အဃိသတးဒီးလၢခံကတၢၢ် အဲၣ်ဒိးမၤကတၢၢ်ဒ်အံၤလီၤ. ခီဖျိပတၢ်အိၣ်မူ ပသ့ၣ်ညါဘၣ်လံ, တၢ်တဘၣ်လိာ်ဘၣ်စးသ့ၣ်တဖၣ်အံၤန့ၣ် မ့ၢ်ဒၣ်လၢ တၢ်ရ့လိာ်ဘၣ်ထွဲသ့ၣ်တဖၣ် ဟးဂီၤကွံာ်ဝဲအဃိဒီး, ဖဲပသ့, ဖဲပအိၣ်အလီၢ်န့ၣ် ပကဂုာ်ကျဲးစၢး မၤဘၣ်လိာ်ဘၣ်စးက့ၤ ပတၢ်ရ့လိာ်ဘၣ်ထွဲလိာ် ပသးဒီးကစၢ်ယွၤ, ပတၢ်ရ့လိာ်ဘၣ်ထွဲလိာ်သကိးပသး လၢပနီၢ်ကစၢ်ဒၣ်ပဝဲ, ပတၢ်ရ့လိာ်ဘၣ်ထွဲပသးဒီး ပှၤဂုၤပှၤဂၤဒီး န့ဆၢၣ်အတၢ်ဘၣ်တ့သ့ၣ်တဖၣ်အံၤန့ၣ်, မ်ပကဂုာ်ကျဲးစၢးဖဲပသ့ ဒ်န့ၣ်အသိး အကါဒိၣ်လၢပပၢ်တၢ်အပူၤန့ၣ် ပကမၤအီၤလၢတၢ်အဲၣ်, ဒီးမ်အသုတမ့ၢ်လၢ ပပျံၤတၢ်အဃိ, ပမ့ၢ်တမၤဒုန့ၣ် ပှၤကတဲပှၤ, ပမ့ၢ်မၤအီၤအဃိဒီး ပကဘၣ်လၤဘၣ်ကပီၤ, တမ့ၢ်လၢတၢ်သ့ၣ်တဖၣ်အံၤအဃိဘၣ်. ထဲတမံၤဧိၤမ့ၢ်ဒၣ်လၢတၢ်အဲၣ်အဃိဒီး ကါဒိၣ်လၢပကဂုာ်ကျဲးစၢးမၤအီၤသပှၢ်ပှၢ်, ဒီးဒ်န့ၣ်အသိး ခီဖျိပအိၣ်ဒ်န့ၣ်အဃိဒီး ယဲယတၢ်ဆိကမိၣ်န့ၣ် automatically ပတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢအလီၤဂာ်ဒီးလံာ်တဘ့ၣ်လၢပှၤကဖးအီၤ, ဒီးပှၤကထံၣ်ကစၢ်ခရံာ်အတၢ်အဲၣ်န့ၣ်လီၤ. ဒီးတၢ်ခဲလၢာ်သ့ၣ်တဖၣ်အံၤန့ၣ် အိၣ်ဒၣ်အတၢ်ဒုးတသ့ဘၣ်. အကါဒိၣ်လၢပကဂုာ်ကျဲးစၢး, ဒီးဖဲပဂုာ်ကျဲးစၢးအခါစ့ၢ်ကီး လၢပတၢ်ဂုာ်ကျဲးစၢးဒၣ်ဝဲဒုန့ၣ် တသ့ဘၣ်. အကါဒိၣ်လၢပကပာ်, ပကဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ, ပကပာ်စီဆှံပသး, ဒီးပကဂုာ်ကျဲးစၢးအဂ့ၤကတၢၢ်, ဒီးပကစးထီၣ်လၢပနီၢ်ကစၢ်ဒၣ်ဝဲလၢအဆိ, ဒီးစးထီၣ်လၢပဒူၣ်ဖိထၢဖိ, ပဒူသဝီပတၢ်အိၣ်ဖှိၣ်, ပပှၤကလုာ် ပထံပကီၢ်ဒီးဟီၣ်ခိၣ်ဒီတဘ့ၣ်ညါ အတၢ်ဆီတလဲအသးကအိၣ်ထီၣ်ဝဲန့ၣ် ပသမၢလီၤတအိၣ်ဘၣ်. အဃိသတးဒီး တဂီၤညါအံၤတၢ်ကစီၣ်လၢပမၤလိဘၣ်အံၤန့ၣ် မ်ကကဲထီၣ်တၢ်လၢအကဟ့ၣ်ဆူၣ်ထီၣ်ပသး, သဆၣ်ထီၣ်ပခံ, ဒီးပကမူတၢ်ဘၣ်ယွၤအသးဒီး မူဒုးလၤကပီၤက့ၤကစၢ်ယွၤ လၢပတၢ်အိၣ်မူကိးဂၤဒဲးန့ၣ် မ့ၢ်တၢ်ဟ့ၣ်ဂံၢ်ဘါတဆံးတက့ၢ်န့ၣ်လီၤ. မ်ယွၤကဆိၣ်ဂ့ၤကလုၢ်ကထါဒီး ဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုးဒိၣ်မး.